သုးက့ဃုလ့ၤက့ၢ်ကီးနီၤ အဝဲစးလီၤလံနီၤ. တနံၤညါစးလီၤလံန့ၣ် ယအဲၣ်ဒိးတဲဘၣ်နီၤ ဒီပုၢ်ဝဲၢ်ခဲဒံကိးဂၤဒဲး ကီၢ်ပူၤကီၢ်ချၢဒဲးနီၤ အဝဲ ဆူၣ်တီန့ၢ်ပသုးမုၢ်ဒိၣ်အဂီၢ် ကဲဘၣ်လၢကိးဒံကိးလဲၤဒၣ်တက့ၢ်နီၤ. ဆူၣ်တီန့ၢ်ဒ်သိးလၢပူၤဒၣ်တၢ်ကျိချံပှၤသၣ်နီၤ လၢတၢ်ဘၣ်ဒိဘၣ်ထံးသူၣ်အိၣ်ဘၣ်လၢ်တက့ၢ် ဆူၣ်တီန့ၢ်အဂီၢ်ကိးဂၤဒဲးဘၣ်လၢ်တက့ၢ်နီၤ. ယဟဲဃ့ဝံသးစူၤဝဲကဲန့ၣ်တထံၣ်နီၤ. အကဲဝဲဒၣ်လၢအခါန့ၣ် ပှၤစးလီၤလံနီၤ တၢ် သုးခိၣ်အံၤန့ၣ် သုးခိၣ်အမၢခးလၢမဟါလံနီၤ. အဝဲဒၣ် KNDO အိၣ်ဖဲန့ၣ်ပၢ်န့ၣ်နီၤ ဟဲထီၣ်န့ၣ်ကခးလဲၣ်ကိးနီၤ ကဲဝဲဒၣ်လၢယၤန့ၣ် အပျဲၢ်မူဂ့ၤတအဲၣ်ခးအီၤန့ၣ် ပှၤတခးဘၣ်နီၤ. တခးဘၣ်လီၤန့ၣ် အခါန့ၣ် KNDO ခိၣ်နၢ် ပသ့ၣ်ညါလၢပ KNDO ခိၣ်နၢ်န့ၣ် ဟ့ၣ်လီၤတၢ်ကလုၢ်တဲာ်တဲာ်ပျုၢ်ပျုၢ် အီၣ်မၢခးနီၤ. အီၣ်မၢခးန့ၣ်ခးလီၤနီၤ. အီၣ်မၢခးလၢမဟါလံနီၤ တၢ်မ့ၢ်ပှၤတခးဒံးဘၣ်နီၤ. အဃိမ့ၢ်န့ၣ် တလိၣ်သးဆံးဘၣ်နီၤ ပဒီပုၢ်ဝဲၢ်သ့ၣ် ပှၤခးတၢ်ဘၣ်န့ၣ် လိၣ်သးဆံးနီၤ. အကဲဝဲဒၣ်လၢ ကဘီယူၤဟဲခံဘ့ၣ်နီၤ ယကတဲအါထီၣ်ဒီးကဘီယူၤနီၤ ကဘီယူၤဟဲခံဘ့ၣ်နီၤ အဝဲဟဲဒၣ်မီကီးန့ၣ် တဘ့ၣ်ဟဲကဒါခါန့ၣ်ခံဘ့ၣ် အဟဲခံဘ့ၣ်န့ၣ် အတမ့ၢ်ယိၤ တမ့ၢ်ဝဲဒၣ်လၢ ပယီၤကဘီယူၤတမ့ၢ်ဘၣ်နီၤ အကဲဝဲဒၣ်ယိၤကဘီယူၤနီၤ. ယိၤကဘီယူၤန့ၣ် ဖဲကီၢ်ဆၢန့ၣ်နီၤ အဝဲ ပယိၤန့ၣ်ဟဲပာ်လီၤဝဲဒၣ် 120 မမ ခံခိၣ်မးနီၤ. ဟဲပာ်လီၤဝဲန့ၣ် ဘၣ်မနုၤဟဲပာ်လီၤဝဲလဲၣ်န့ၣ်နီၤ အကဲဝဲဒၣ်လၢ လၢညါခါန့ၣ်နီၤ လၢ ပှၤခးတၢ်လၢညါတဘျီဖဲကနဲလ့န့ၣ်နီၤ ပှၤခးန့ၣ် ပယီၤန့ၣ် ဟးလူၤကွံာ်လီၤကျိဖးဒိၣ်လီၤတဲာ်လၢယိၤကီၢ်ပၤနီၤ. မ့ၢ်တဝီညါဒ် မ့ၢ်လီၤတဲာ်လၢယိၤကီၢ်ဒံးဘၣ်ဒီး ယိၤဒ်ကက့ၤယၤအီၤယ့ၣ်လီၤနီၤ. ခါန့ၣ် ပှၤဟဲဆီလီၤပာ်ကျိဖးဒိၣ် ယိၤန့ၣ်ဟဲလီၤနီၤ ယိၤန့ၣ်ဟဲလီၤဒီးကဘီယူၤ ဟဲလီၤကၠီၤဝဲဒၣ် အဟဲလီၤကဘီယူၤန့ၣ် တမ့ၢ်လၢကဟဲခးတၢ်တမ့ၢ်ဘၣ် အဟဲလီၤကၠီၤဝဲဒၣ်အသ့ၣ်ကျိဖးဒိၣ်နီၤ ဟဲလီၤကၠီၤဝဲဒၣ်အကျိဖးဒိၣ် ဆီလီၤဝဲဒၣ်ဖဲ ထံကျိကၢၢ်ခိၣ်န့ၣ်နီၤ လၢယိၤတကပၤန့ၣ်နီၤ တခးဝဲဒံးဘၣ်နီၤ. မ့ၢ်ပယီၤမ့ၢ်ဟးခး ကျိဖးဒိၣ်ချံမ့ၢ်လီၤတဲာ်လၢယိၤကီၢ်ပူၤဒီး ယိၤကယၤယ့ၣ်လီၤနီၤ တဝီညါ ခံထံၣ်တထံၣ်ဒီးန့ၣ် အကဲဝဲဒၣ်ခဲအံၤန့ၣ်နီၤ အဝဲဒၣ် ပယီၤန့ၣ်ကွံာ်လီၤကျိဖးဒိၣ်ချံလၢတဝီပူၤနီၤ လၢကမျၢၢ်ဟံၣ်ကျါနီၤ. အဃိမ့ၢ်န့ၣ် ပှၤစးထီၣ်တၢ်န့ၣ် ပသုးမုၢ်ဒိၣ်ဒီး ပှၤစးထီၣ်တၢ်ဒီး အိၣ်ဝဲဒၣ် KNU ဒီး KNLA လီၤနီၤ အဝဲပှၤခံဒူၣ်န့ၣ်လီၤ စးထီၣ်တၢ်ဖံးတၢ်မၤဒိၣ်ကတၢၢ်နီၤ. မ့မ့ၢ်လၢ DKBA ကၠီၤသၣ်တပၤဒီး မ့ၢ်ကပာ်ပဝးခံယၤသ့ၣ်ညါနီၤ မ့မ့ၢ်လၢ မ့ၢ်ပှၤတဖၣ်န့ၣ် မ့ၢ်ပာ်ဒီးပာ်ကဒီးသ့နီၤ မ့မ့ၢ်လၢစးအီၤဒီး မ့ၢ်ကပာ်ပဝးခံဂၤ တပာ်ပဝးခံဂၤဒီး ယတသ့ၣ်ညါဘၣ်နီၤ မ့မ့ၢ်လၢ အအိၣ်ဖှိၣ်ဒီးဒီးယထံၣ်နီၤ ယကတဲအါထီၣ်ပှၤဂ့ၢ်ကျိၤစဲးဘၣ်ဆၣ်လၢအအိၣ်ဖှိၣ်န့ၣ်ယထံၣ် စးအီၤကိးဖှိၣ်အပျဲၢ်အဘီၣ်နီၤ မ့ၢ်ကလဲၤခးတခးဒီး ယတသ့ၣ်ညါဘၣ်နီၤ မ့ၢ်ကလဲၤမၤစၢၤတမၤစၢၤ အဝဲခိးကွၢ်တၢ်အိၣ်သးဒံးနီၤ. အဝဲဒၣ်ခံထံၣ်တထံၣ်ဒီး ယတဲနီၤ မ့ၢ်ဘၣ်ဆၣ်လၢယၤနဲၣ်ပျဲၢ်ဒီး စံၣ်ပာ်လၢမဟါလံနီၤ စံၣ်ပာ်လၢမဟါလံ တၢ်မဟါကန့ၣ် ပယီၤဟဲထီၣ်ဖီၣ်န့ၢ်ဒုၣ်ဒါဂၤ 60 လီၤဒီး မၤဒၢၣ်မၤလီၤဝဲဒီးမ့ၢ်ဧါ မၤဒၢၣ်မၤလီၤဝဲလီၤအဃိန့ၣ် ဘၣ်ဆၣ်လၢ KNDO ဘၣ်န့ၣ်အီၤဒီး တူၢ်လိာ်တကဲလၢၤဘၣ်ယၤဒီး ကနၣ်ဝဲဒၣ်ယၤနဲၣ်ပျဲၢ်တၢ်ကတိၤတကဲလၢၤဘၣ်ဒီး ကနၣ်ဝဲတကဲလၢၤဘၣ်အဃိန့ၣ် ကနၣ်တကဲလၢၤဒီးန့ၣ် ခိၣ်မဟါကဒီး တဲအါဒီးခိၣ်နၢ်ဒီးခိၣ်နၢ် အ့န့ ဝဲဒၣ်ဖိသၣ်ဖဲန့ၣ်ဘၣ်န့ၣ်နီၤ အ့န့န့ၣ်တမ့ၢ်ဘၣ်မ့ၢ် တၢ်ပနၢ်ပၢၢ်မ့ၢ်ဖိသၣ်အီၤန့ၣ် အဃိန့ၣ် တၢ်လၢပမ့ၢ်လီၤကီထံကီၢ်တၢ်သဘျ့န့ၣ်နီၤ မ့ၢ်ကနၣ်ခိၣ်နၢ် ပမ့ၢ်ကိၢ်သးလၢပယၤဒူကပျိာ်န့ၣ် တလိၣ်ကဲသုးဘၣ်နီၤ တၢ်လၢဒုၣ်ဒါန့ၣ်ဘၣ်ပာ်ဒုၣ်ဒါလီၤနီၤ. ယအဲၣ်ဒိးတဲပှၤကညီတၢ်နီတမံၤနီၤ ဒီပုၢ်ဝဲၢ်ကီၢ်ပူၤကီၢ်ချၢ ယကတဲ အိၣ်ဆိလီၢ်စဲန့ၣ် တၢ်နီၢ်အိၣ်ဆိလီၢ်စဲ မလီၤလၢဖျၢၣ်လီၢ်ခဲန့ၣ် မလီၤဆိဝဲစီၤလီၤဖျၢၣ်န့ၣ်ဖျၢၣ် ယအဲၣ်ဒိးတဲကဲန့ၣ်လီၤနီၤ ဆူၣ်တီန့ၢ်ပသုးမုၢ်ဒိၣ်အဂီၢ်နီၤ ခဲမုၢ်ကီးမး တၢ်သံတၢ်ပှၢ်တၢ်ဆူးတၢ်ဆါကအိၣ်ပှဲၤဂၤလဲၣ် ပတသ့ၣ်ညါဒံးဘၣ်နီၤ ခံထံၣ်တထံၣ်ဒ်သိးယတဲပၠးနသုန့ၣ်နီၤ ကဘီယူၤဟဲန့ၣ် တမ့ၢ်ပယီၤကဘီယူၤဘၣ်နီၤ ကဲဝဲယိၤကဘီယူၤ အဟဲလီၤကၠီၤကျိဖးဒိၣ်ချံ အဟဲလီၤကၠီၤကျိ ဆီလီၤဝဲဒၣ်လၢအသ့ၣ်တၢ်ဝၢ်တပၤန့ၣ်လီၤနီၤ ကန့ၣ်လီၤနီၤ. ဘၣ်မနုၤလၢ ပယီၤန့ၣ်ဟးခးနီၤ ဘံက့ကၢ်ဘၣ်စ့ ဆူၣ်တီန့ၢ်ပသုးမုၢ်ဒိၣ်သုးက့ဃု တၢ်ဒုးကဲထီၣ်လၢ တဲဝဲဒၣ်လၢလ့က့ၢ်ကီးတကပၤနီၤ အဝဲပှၤစးလီၤတၢ်ဖံးတၢ်မၤလံန့ၣ် ဆူၣ်တီန့ၢ်ပသုးမုၢ်ဒိၣ် ပူၤဒၣ်ဝဲကျိချံပှၢ်သၣ် ပူၤဒၣ်ဝဲတၢ်ခိၣ်ဆူကနၣ်နီၤ မ့ၢ်လီၤဒီးနၢ်ကီနၢ်မံၤဒီးကွၢ်ထွဲဒၣ်ဝဲနီၤ အဝဲခဲမုၢ်ကီးပကဆူၣ်တီတကိးဃုာ်နီၤ ပကလဲၤဆိတၢ်ကစီၣ်နီၤ အိၣ်ဆိလီၢ်စဲထီၣ်ဖုဝဲကွၢ်န့ၣ် ဆဲးဖံလိာ်သးဟီ အဝဲဒၣ်အခါယိာ်နီၤ မ့ၢ်ဝဲဒၣ်ဆဒိးအဂၤအဲၣ်ကၠိ မ့ၢ်ဝဲဒၣ်လၢသီးကဲၤဃု သီးကဲၤဃုဆဒိးအဂၤအဲၣ်ကၠိ မ့ၢ်ဝဲဒၣ်လၢလ့က့ၢ်ကီးန့ၣ် လၢနံၤနီၤ ဆဲးစးလီၤယီၤန့ၣ် မ့ၢ်ဝဲဒၣ်ဖု မ့ၢ်ဝဲဒၣ် KNDO ဒီး KNLA ပူၤသးန့ၣ် ဘၣ်နီၤလဲၣ်နီၤ အဝဲမၤနၢၤခမျၢၢ်မတၤဂၤနီၤ ဖိနံၤခမျၢၢ်မၤနၢၤခမျၢၢ်အါတလၢအခိၣ်ကနီၤ KNDO ဒီး KNLA နီၤ ယူၤလီၤဘၣ်နီၤ KNDO KNLA အီဆူၣ်ယီၤန့ၣ် လၢနီၣ်သံအခါယိာ်နီၤ ယမၤလီၤအသးခမျၢၣ်သ့ၣ်ကိးဂၤန့ၣ် ဘၣ်သးမဲဆၢအိၣ်အ့ၣ်န့ၣ် နဘၣ်ကနီၤနီၤလီၤဝဲဒၣ်လံာ်ပျီၢ်ဂဲၤန့ၣ်, လံာ်ပျီၢ်ဂဲၤန့ၣ်နီၤ ဝဲဒၣ် လံာ်ပျီၢ်ဂဲၤနီၤ ဂဲၤနီၤ မ့ၢ်ဝဲဒၣ်လၢသဲၣ်ခီလၢန့ၣ် မ့ၢ်လံာ်ပျီၢ်နီၤ မ့ၢ်ဝဲဒၣ်သဲၣ်သီၣ်လံာ်ပျီၢ်န့ၣ် လၢနီၣ်သံ ဘၣ်နီၤလၢသဲၣ်ဘၣ်ဂဲၤယူၤဝဲဒီး ဂဲၤယူၤဝဲဒၣ် ပယီၤဂဲၤထီၣ်ခိၣ်ကၠိနီၤ ဂဲၤထီၣ်ဃဲၤဝဲဒၣ်ဆၢန့ၣ် နံၣ်ထံလၢထံဒီး သဲၣ်သီၣ်နီၤ အယူၤဝဲဒၣ်ဆၢနီၤလဲၣ်နီၤ ပယီၤသဲးလၢအိၣ်လၢဖၢကန့ၢ်လံဒီးဆၢဒီးခါနီၤ အဝဲကဲခွဲးသ့ၣ်နီၤ ဖးဒိၣ်လီၤထံလူ အဝဲဒၣ်သဲၣ်ခီလၢကဲဝဲဧါ အခိၣ်ကၠိနီၤ လၢဝီယိာ်နီၤန့ၣ် သဲၣ်နီၤ ဂဲၤလီၤဒီးလံာ်ပျီၢ်နံၣ်ဘ့ၣ်န့ၣ် ဂဲၤလီၤဒီးလံာ်ပျီၢ်နံၣ်ဘ့ၣ် ဂဲၤလီၤဆူဝဲဒၣ်သ့ၣ်နီၤဖးဒိၣ်နံၣ်ဖိ ဂဲၤဆီၣ်လီၤဝဲဒၣ်ထိၣ်ထံချုန့ၣ် လၢယၤနံၣ်ဆံမးမးန့ၣ် အဝဲဒၣ် သ့ၣ်နီၤဖးဒိၣ်နံၣ်ဖိန့ၣ် အဝဲလၢဝီယိာ် ပယီၤဒီးကဲခွဲးသ့ၣ်နီၤဖးဒိၣ်ချံအလီၤထံလူ သဲၣ်ခီနီၤန့ၣ် နစ့ၢ်ကိၢ်ကိၢ်ဒီး နလ့က့ၢ်ကီးဒီးနီၤ နမၠၣ်ဝံၤဒံးဒီးနီၤ သဲၣ်မၤအီၣ်ဆူၣ်ထိလီၤပျံၤလီၤဝဲယိာ်နီၤ ခွံယိာ်ဝါ သဲၣ်ဆီၣ်လီၤထီၣ်ဝဲသ့ၣ်နီၤဖးဒိၣ်ဃိယိာ်န့ၣ် ယဆိကမိၣ်နီၤ ပယီၤခွဲးသ့ၣ်နီၤအလီၤထံလၢသဲၣ်ခီနီၤ သဲၣ်နီၤမၤခးကၠိကဒါသ့ယံလီၤန့ၣ် ဘၣ်ကနီၤနီၤခမျၢၣ်ဒီး မဆိကမိၣ်မၤဝဲဒၣ်လၢ ပယီၤလံာ်ပျီၢ်ဂဲၤလၢမွဲၤဘၣ်ဟီ လၢနီၣ်သံအဂဲၤဒၣ်ဝဲ အသံလံာ်ပျီၢ်အံၤဂဲၤသံသဲၣ်သံမၤဒွးအံၤသ့ယံလီၤ မ့ၢ် ကိးကၠိနီၤ ယမုၢ်လၢ်လၢခမျၢၣ်သ့ၣ်ကိးဂၤဒဲးန့ၣ် အဝဲဒၣ် ယမၤလီၤကျၢၤနသ့ အဝဲဒၣ်နသ့ဆူတူၢ်ဖဲဘၣ်လၢဟးသီၣ် KNDO KNLA ကဲဘၣ်လၢကိးဂၤဒဲးစးန့ၣ် ပူၤဖျဲးဒၣ်ဝဲသ့ၣ်နီၤသးချံ ပူၤဖျဲးဒၣ်ဝဲ ဆဒီးဆယါန့ၣ် အဝဲဒၣ် နဒီးဆၢနဒီးလၢဖၢယိာ်နၢၤဒၣ်ဝဲန့ၣ် နၢၤဒၣ်ဝဲန့ၣ် အအိၣ်နံၣ်ထံလၢထံဒီး သီၣ်ဖျိးန့ၣ် ထိဘၣ်ထူးဘၣ်ထဲဒီး အိၣ်ဘၣ်လၢလၢဃ့ၢ်ဆူတူၢ်ဖဲကဲဘၣ်လၢကိးဂၤဒဲးစးန့ၣ် ယဂဲၤအီၣ်က့ၤဆၢနီၤ မ့ၢ်ယဂဲၤမၤဒဲးသ့ယါနသ့ဆဒီးဆယါ အအိၣ်ဒီးယဂဲၤမၤ အီၣ်မ့ၢ်နသ့ဆူတူၢ်ဖဲဟသီၣ်ဖျိးန့ၣ် အီၣ်မ့ၢ် ဆီၣ်ထွဲမၤဘူၣ်ဟသီၣ်ဖျိးန့ၣ် ယသ့လၢနံၤအိၣ် စးလၢမုၢ်ဂၤလၢနံၤန့ၣ် စးလၢမုၢ်ဂၤလၢတဂၤနီၤ ချဲးဒၢဖၢ ချဲးဒၢဖၢထိၣ်လၢလၢနံၤအိၣ်န့ၣ် ဖိဝီမံၤ လၢနံၤအိၣ်နီၤ ဖိဝီယီၤ လၢနီၣ်သံယ ဘၣ်နီၣ်လဲၣ်နီၤ ယဘၣ်သးလီၤအါနီၣ်ကဲန့ၣ် ဘၣ်ဆၣ်လၢ ဆၢစးလီၤကလၢနီၤ မ့ၢ်ဝဲဒၣ် KNDO ဒီး KNLA ဘၣ်သိးယလီၤနီၤ မ့ၢ်အိၣ်ဒီး ဘၣ်ဆၣ်လၢ မ့ၢ်ယါနီၣ်ဖျိမၤခးန့ၣ် KNDO နီၣ်မၤခးလၢမုၢ်ဂၤတဂၤယီၤ လၢဆၢလၢဖိနံၤဖိသၣ်ဂၤ 60 န့ၣ်ဝဲယီၤ လၢနီၣ်သံ မ့ၢ်ဝဲဒၣ် KNU မ့ၢ်ဝဲဒၣ်လၢယၤနဲၣ်အဖျဲၣ် သိးကဲဝဲဒၣ်တၢ်အ့မူ အဝဲဒၣ်မ့ၢ်လၢမူဂ့ၤန့ၣ် လၢအဲၣ်ခးအခိၣ်ကၠိနီၣ်ဖျိလၢခးဝဲ အိၣ်ခိးဖဲယၤနဲၣ်ဂ့ၤ အိၣ်ခိးဖဲယၤနဲၣ်ဂ့ၤနီၣ်ဖျိလၢအဲၣ်ခးလၢခးနီၣ် အဝဲနီၣ် လီၤလၢအဲၣ်ခးစၢၤဘၣ်နီၣ် အနီၢ်ကစၢ်လီၤလီၤလၢအဲၣ်ခးစၢၤ အနီၢ်ကစၢ်နီၣ်ကျံလၢမုၢ်ဂၤယီၤ အနီၢ်ကစၢ်နီၣ်ကျံယီၤလၢခိၣ်လိာ်ခိၣ်ယီၤမုၢ်ဂၤနီၣ် ကျံယီၤလၢအခိၣ်လိာ်ခိၣ်နီၣ် အခိၣ်ကၠိနီၣ်ဖိသၣ်အိၣ်ထီၣ်လၢပာ်နီၣ် ယလီၤဘၣ်ဆိနၤသ့လုၢ်အိၣ်အ့ ယလီၤဖဲအသ့ဝဲယီၤမ့ၢ်ဧါ အခိၣ်ကၠိနီၣ် လၢဝဲယီၤနသ့နသ့လီၤယၤ နီၣ်နသ့ဆၢဘ့ၣ်နီၣ်သိးန့ၣ် ယမ့ၢ်ဆိကမိၣ်နီၣ်နသ့ ဆူတူၢ်ကဲဘၣ်လၢ ကိးဂၤဒဲးစးန့ၣ် အအိၣ်ဒီး အဝဲဒၣ်သီ အအိၣ်ဒီးဟးချဲးဒဲးသီခိၣ်သံသီခိၣ်သံအီၣ်လၢအဖျဲၣ်လၢကၢန့ၣ် ဘၣ်နီၣ်လဲၣ်နီၣ် ပယီၤဂဲၤထီၣ်နသ့လၢခး ပယီၤမၤနၢၤခမျၢၣ်နသ့လၢခး ပယီၤဂဲၤထီၣ်နသ့ဒၣ် ပယီၤဖူနံ ခမျၢၣ်ဂ့ၤဖၢၣ် ပယီၤဝ့ၢ်လီၤ အီၣ်ဃုာ်စၢၤနသ့ဒၣ် ပယီၤဝ့ၢ်လီၤ ဖူခမျၢၣ်မၤဒၢခမျၢၣ်နသ့ဒၣ်နသ့လၢခးဘၣ်နီၣ်လဲၣ်ဘိဖျၢၣ်အီၣ်လၢန့ၣ် အမ့ၢ်လၢ တပ်မဟာ 1 တပ်မဟာ 5 တပ်မဟာ 2 တပ်မဟာ 4 ဘိ နလံၤမၤ တပ်မဟာ 3 ဒီး တပ်မဟာ 2 တပ်မဟာ 5 နလံၤဝ့ၢ်အီၤခမျၢၣ်ဂ့ၤ ယဲသိးဝဲ နပယီၤ မ့ၢ်အိၣ်မၢဘၣ်ဘိ မ့ၢ်ဧါ အခိၣ်ကၠိနီၣ်ဖျၢၣ်သီခိၣ်ဒီးအီၣ်လၢသ့နီၣ်လၢနံၤအီၤနီၣ်ဖိအီၤယီၤန့ၣ် ဖိသၣ်လၢဘၣ်နီၣ်ဖိအီၤယီၤ ဟဲအ့ၣ်ဆူၣ်ထၢလၢစၢၤအဂီၢ်နီၣ် ဟးဘၣ်သးမ့ၢ်ဟယၤ ယိၤဘၣ်ကနီၣ်နီၣ် ကဲသီခူလီၤအ့ၣ်ခးဆၢ ဆမဖျိအယၤတူၢ်လီၤဝဲဒၣ် နသ့ကဲသီခူ နသ့အ့ၣ်သးမ့ၢ်ဖျိယၤတူၢ်နီၣ် နသ့ဘၣ်ကဲသီအ့ၣ်န့ၣ် ဆၢလၢသီနီၣ် မ့ၢ်ဝဲဒၣ်ပယီၤနီၣ် မ့ၢ်ဝဲဒၣ်ဟယၤသိၣ်နီၣ် ဟးဘၣ်အီကံဟယၤသိၣ်လီၤ ယမုၢ်လၢ်တဖျၢၣ်ဖိစီၤဖိသ့ၣ် နဘၣ်နၢ်သံန့ၣ် ဖုလၢဖိသ့ၣ်နၤဆါလၢပာ်နီၣ် မ့ၢ်ယလီၤစၢ်ထီၣ်ဖုဝဲမ့ၢ်န့ၣ် ယလီၤဆၢနီၣ်မ့ၢ်န့ၣ် ယအဲၣ်ဘၣ်နသ့နီၣ် ယလီၤပျၢ်နသ့သးလီၤ ဘၣ်ဆိၣ်နၤဖျၢၣ်လုၢ်အိၣ် လၢဟးခိၣ်နၤဖျီၣ်လုၢ်လၢထံနီၣ် ဆိၣ်နၤခိၣ်နၤလၢလုၢ်ထံနီၣ်အိၣ်လီၤ အခိၣ်ကၠိနီၣ် ယမလီၤသးဘ့ၣ်နီၣ်သိးန့ၣ် ယမုၢ်လၢ်ခမျၢၣ်သ့ၣ်ကိးဂၤဒဲး ဆူတူၢ်ဖဲဟသီၣ်ဖျၢၣ်ကဲဘၣ်လၢကိးဂၤဒဲးစးန့ၣ် ယမၤဒဲးသ့ယါနသ့ဒီး လံာ်ပျီၢ်ဂဲၤဂဲၤကၠိသးလီၤန့ၣ် ဘၣ်ကနီၣ်နီၣ် လံာ်ပျီၢ်ဂဲၤလီၤဝဲဒၣ်လၢမ့ၢ်အီၤလဲၣ် လံာ်ပျီၢ်ဂဲၤလၢမွဲဘၣ်ဟီ မ့ၢ်ဝဲဒၣ် သဲၣ်သီၣ်ဂဲၤဆိ ဂဲၤဆီၣ်သ့ၣ်နီၣ်ဖးဒိၣ်သးလီၤ ဘၣ်နီၣ်လဲၣ်နီၣ် ဘၣ်ဂဲၤဆီၣ်နီၣ်လၢအဝံၤခါနီၣ် အသံခွဲးကျိာ်သ့ၣ်နီၣ်ဖးဒိၣ်လီၤထံလၢသဲၣ်ခီဒၣ် ပယီၤန့ၣ် နသ့သ့ယါတဲလီၤ အခါယိာ်သ့ ခွဲးလီၤသ့ၣ်နီၣ်ဖးဒိၣ်လၢတဝီဖၢၣ် လီၤထံလၢပၢၢ်ဖျၢၣ်ယီၤန့ၣ် အခါယိာ်နီၣ် အသ့ ကဲခွဲးသ့ၣ်နီၣ်ဖးဒိၣ်န့ၣ် လီၤထီၣ်သံ, ဖျိးဖိစီၤဖိသဲးဘၣ်သးမ့ၢ် ဖျိးဖိစီၤဖိသဲးဘၣ်ကတီၤအံၤန့ၣ် ဆူတိၤဝံၤအသီဖျိန့ၣ်, ကဲဘၣ်လၢကိးဂၤဒဲးစဲးန့ၣ်, အားလုံး ဘေးကင်းကြပါစေ ဒီး ကဲဘၣ်န့ၣ်, ယမ့ၢ်ဂဲၤလီၤပျီန့ၣ်သ့ မ့ၢ်နီၢ်သိန့ၣ် အဝဲဒၣ်လၢကဲဂၤမၤဆဲးသံၣ်ဃိးဂၤလၢ ဆဲးဆၣ်ဃိးဂၤလၢ ဘၣ်ထူဘၣ်ထဲးဃိးဂၤလၢန့ၣ်, အဝဲဒၣ်န့ၣ်သ့ဆဲးဘ့ၣ်သးအါအါ ဆူတိၤဝံၤအသီဖျိန့ၣ်, လၢန့ၣ်အီၤန့ၣ်, အဝဲ မ့ၢ်ဆူတိၤဝံၤအသီဖျိ ယမ့ၢ်ဆူတိၤအါလၢစီၤန့ၣ် အဝဲဒၣ်ထီၣ်ဖုဝဲသဲးကိးဂၤဒဲးန့ၣ် အဝဲဆူတိၤဝံၤအသီဖျိ ပူၤဖျဲးဒၣ်ဝဲ, အဝဲဒၣ် ဆကါဆဂဲၤ ပူၤဖျဲးဒၣ်ဝဲဒၣ်သ့ၣ်နၤသးချံန့ၣ်, အဝဲဒၣ်ဒီးဆဲးဒီးနီၤ နၢၤဒၣ်ဝဲ နံၤဒၣ်ဝဲ လံၤထိးနၤဖီတၢၣ်ဘ့ၣ်သိးသးပယိၤအိၣ်သိး ဒီးပှဲၤကဲဘၣ်လၢကိးဂၤဒဲးစဲးန့ၣ်, အဝဲယမ့ၢ်ထဲးလီၤကဒါနီၤ ပဒီပုၢ်ဝဲၢ်နီၤ ပှၤကီၢ်ပူၤကီၢ်ချၢပုၢ်ဝဲၢ်နီၤ ကၠီၤနီၤမၤဖံးဖိမုၣ်အပၢ်တံၢ်, ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ အဝဲဆူတီၤန့ၢ်ပသုးမုၢ်ဒိၣ်ကိးဒံကိးဂၤဒဲးဘၣ်လၢတက့ၢ်နီၤ, အဝဲဒၣ်ဆူတီၤန့ၢ်ပ KNDO KNLA နီၤ လၢပ DKBA လၢပှၤလဲၤဒုးတၢ်ခးတၢ်တဖၣ်န့ၣ် ဆူတီၤန့ၢ်သုအဂီၢ်ကိးဂၤဒဲးလၢတက့ၢ်နီၤ, အဝဲဒၣ်ယဲဝဲဒၣ်န့ၣ် ယကဆူတီၤန့ၢ်နီၤ မ့ၢ်ဝဲဒၣ်ယသုးမုၢ်ဒိၣ်ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူ သူၣ်ဆူၣ်သးဆူၣ်ဘၣ်န့ၣ်နီၤ ပူၤဒၣ်တၢ်ဖီတၢ်နး ပဝဲတၢ်ကီတၢ်ခဲ ပဝဲတၢ်ကစူၢ်ကနၣ်နီၤ ပူၤဒၣ်ကျိချံပှၤသၣ် မ့ၢ်ဝဲန့ၣ် ထံကစၢ်သ့ၣ်ကစၢ်ဝါကစၢ် ဟံၣ်ကစၢ်ဃီကစၢ်နီၢ်ခိ ဟံၣ်ကစၢ်ဃီကစၢ်နီၢ်ခိနီၢ်သး နီၢ်ခိနီၢ်သး မူခိၣ်ဒီးခိၣ် ဘၣ်ဆၣ်လၢ မ့ၢ်လၢလါတဘ့ၣ်န့ၣ် လါလၢလါဒံၣ်စဲးဘၢၣ် မ့ၢ်လၢလါဒိၣ်လါထီ မုၢ်နံၤဒိၣ်မုၢ်နံၤထီ မုၢ်နံၤဂ့ၤမုၢ်နံၤဝါနီၤ တၢ်သူတၢ်ပှိၤ ဟးက့ၤအိၣ်ဖှိၣ်ဒီးပသုးမုၢ်ဒိၣ် ဟးက့ၤအိၣ်ဖှိၣ်ဒီးပသုး မ့ၢ်လၢပသုးမုၢ်ဒိၣ်လဲၤတၢ်မဲာ်ညါ သူၣ်ဒူသးဒူ သူၣ်ဆူၣ်သးဆူၣ် ဖိဒံဖိသၣ် ခိၣ်နၢ်နီၤ လဲၤတၢ်မဲာ်ညါ သးပှၢ်တုၤလၢဖိသၣ် ဖိသၣ်တုၤလၢသးပှၢ်နီၤ ပူၤဒၣ်တၢ်ခဲလၢာ်ခဲဆ့နီၤ ဒ်သိးသူၣ်သးအိၣ်လိၣ်ဘၣ်လီၤကီ လဲၤထီၣ်လဲၤပှဲၤထီၣ်ဘၣ်လၢတက့ၢ်နီၤ မ့ၢ်လီၤန့ၣ် ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသုနီၤ ဖဲယၤဒ်ယၤသးကကွၢ်ထွဲနသုဘၣ်လၢတက့ၢ်နီၤ မ့ၢ်လီၤန့ၣ် ပဒုးသုးမီၤစိရိၤ နဘၣ်လၢတက့ၢ် သုးမီၤစိရိၤန့ၣ် လဲၤတုၤဒၣ်ဝဲခဲလၢာ်ခဲဆ့ဘၣ်လၢတက့ၢ် ဘၣ်ဆၣ်လၢပသုးမုၢ်ဒိၣ်န့ၣ်နီၤ နဘၣ်လၢတက့ၢ်နီၤ တဲန့ၣ်လီၤနီၤ ဆူလၢချ့နီၤ bye bye. ဟဲဟ့ၣ်လီၤ ဟဲတဲပၠးသုတၢ်ကစီၣ်ယဲန့ၣ် မ့ၢ်လီၤ ဟဲဆူၣ်တီၤန့ၣ် တဲန့ၣ်လီၤနီၤ.